လီၤပှၤတနံၤဂီၤတနံၤ ပှဲၤဒီးတၢ်ကီတၢ်ခဲ ဒီးန့ၢ်ဘၣ်တၢ်ဂံၢ်တၢ်ဘါဒီးဆိၣ်ဂ့ၤဒီးကျိၣ်စ့ဒ့စ့ဒီးပတၢ်က့ၤတမံၤန့ၣ်ပမၤလီၤ. ဒီးဆၢကတီၢ်ဒီးနၣ်ရံၣ်ဝဲအံၤ တၢ်တီလၢပယူၢ်န့ၣ် ကဲထီၣ်လၢပူၤတ့ၢ်တက့ၢ် ပထံပကညးတၢ်အိၣ်ဆူၣ်အိၣ်ချ့ အိၣ်ဆူၣ်အမၤစၢၤတက့ၢ်. စံးဘျုးဒီးပၢ်စံးစ့ၢ်ကီး ဒီပုၢ်ဝဲၢ်ခွါ စီၤ အမံၤလဲၣ် မၤတံၣ် စီၤမၤတံၣ် လၢအလဲၤခူအီၣ်ညါအပူၤ ဒီးဟဲက့ၤဒုးအီၣ်ပှၤဒီး ပုၢ်ဖိညါဖိသ့ၣ်တဖၣ် ဒီးပဘျုးလၢအသဝံန့ၣ် လၢဘူးဒီး ကဲစ့ၢ်ကီးလၢတၢ်ဂံၢ်တၢ်ဘါလၢပူၤတဘၣ် အမ့ၢ်